ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, တဟါညါအံၤထံၣ်လိာ်ကဒီးသးလၢတၢ်ကစီၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, တနံၤညါအံၤ တၢ်ကစီၣ်တၢ်ဂ့ၢ်တၢ်ကျိၤဒီး ယဆိကမိၣ်အဝဲတမ့ၢ်လၢထီဘၣ်, အိၣ်ဒၣ်တၢ်ကစီၣ်တစဲးဖိတစဲးဖိလၢပာ်ဖှိၣ်တၢ်လၢကဲထီၣ်သးလၢ ကီၢ်သူလ့ၤတၢ်ပၢဟီၣ်ကဝီၤလၢကညီကီၢ်တကပၤန့ၣ်လီၤ. ဒီးတၢ်ကစီၣ်တၢတခါန့ၣ်နီၤ ပကလဲၤဝဲဒၣ်ဘၣ်ထွဲဘၣ်ဃးလၢသုးက့ဃုတၢ်ဒုးကစီၣ်မ့ၢ်နီၤ, သုးက့ဃုတၢ်ဒုးကစီၣ်န့ၣ်နီၤ တၢ်အိၣ်သးတကဲထီၣ်ဝဲခံတီၤ, တၢတခါန့ၣ် ပကလဲၤဝဲဒၣ်လၢဘၣ်ဃးဝဲသုးက့ဃု တၢ်ဒုးကစီၣ်တၢတခါန့ၣ်လၢအမ့ၢ်ဝဲဒၣ် အဝဲဒၣ်ထံကပျၢၤတကပၤမ့ၢ်နီၤ, ခီဖျိလၢသုးမီၤစိရိၤတကပၤ တၢ်ဟဲတၢၤလီၤဝဲမ့ၣ်ပိၢ်လၢသဝီပူၤ ဒီးဘၣ်ဒိဘၣ်ထံးဝဲဒၣ် အဝဲတၢ်ဘါယွၤကၠိသ့ၣ်တဖၣ်, ဒီးဘၣ်ထွဲဘၣ်ဃးလၢတၢ်ကစီၣ်လၢယကပာ်ဖျါဝဲန့ၣ် ယဆိကမိၣ်ဒီပုၢ်ဒီဝဲၢ်တနီၤနီၤဒီး ပာ်ဖျါထီၣ်ဝဲတ့ၢ်ဝဲအိၣ်လံ. သနာ်က့လၢဒိးန့ၢ်ဘၣ်လၢတၢ်ကစီၣ်လၢကလံၤကျါ လၢတၢ်ဆှၢဝဲလၢ Messenger လၢနၢ်ပူၤဒီးအိၣ်ဒီဒူၣ်မ့ၢ်နီၤ, သနာ်က့ဒီးအဝဲယတတဲလီၤဘၣ် လၢမဟါကန့ၣ် ခီဖျိလၢဘၣ်မနုၤဃိလဲၣ် ယမ့ၢ်ပာ်ဖျါတၢ်ကစီၣ်ဒ်န့ၣ်နီၤ ယအဲၣ်ဒိးပာ်ဖျါလၢအအိၣ်ဒီးအဝဲတၢ်ကံၢ်စီ တၢ်လၢအလီၤတံၢ်သ့ၣ်တဖၣ်ဒီးအဝဲဒၣ်မုၢ်နံၤမုၢ်သီ နၣ်ရံၣ်နၢ်ဖီသ့ၣ်တဖၣ် မ့ၢ်အိၣ်ဖျါသးဒီး အမ့ၢ်ပာ်ဖျါဒ်ပာ်ဖျါဒ်န့ၣ်လီၤ. တၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်လၢသုးမီၤစိရိၤ ဟဲကွံာ်လီၤမ့ၣ်ပိၢ်ဖဲထံကပျၢၤ တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်သုးက့ဃု KNLA သုးက့ဃုနီၤ ဒူပျၤယၤကီၢ်ရ့ၣ်အပူၤ ဒီးတၢ်လီၢ်ဖဲန့ၣ်တခါ, တၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်စ့ၢ်ကီးဒူပျၤယၤကီၢ်ရ့ၣ်အပူၤ သုးက့ဃု အဝဲသုးက့ဃုလၢပသ့ၣ်ညါဝဲလၢအမ့ၢ်ဝဲဒၣ် တၢ်ကဲထီၣ်သးန့ၣ်လၢကီးတရံးကီၢ်ဆၣ်တကပၤ လၢပသ့ၣ်ညါဘၣ်ဝဲဒၣ်လၢ အဝဲခဲခဲအံၤ အဝဲပသ့ၣ်ညါဝဲလၢ သုးက့ဃုဟီၣ်ကဝီၤပူၤ ဖီၣ်စုကဝဲၤတကရူၢ် လၢအပာ်ဖှိၣ်ထီၣ်သးလၢကိးလီၤသးလၢဘီၣ်သိၣ်ဝါသုးကျိၤ လၢအပၣ်ဃုာ်ဝဲဒီး DKBA, DKBA လၢအဝဲတဒူၣ် ဒီး DKBA အီၤဒုးအိၣ်ခံဒူၣ်, တမ့ၢ်လၢ DKBA လၢအဝဲကျိၤထူဘီတဖုဘၣ်, DKBA လၢအလီၢ်လံၤတဖုန့ၣ် အဝဲလၢ အဝဲပိာ်ပံၣ်ပှၤတဖုန့ၣ် ပၣ်ဃုာ်ဝဲဖဲန့ၣ်, ဒီးအဝဲသ့ၣ်နုာ်လီၤခးဝဲသုးမီၤစိရိၤ တၢ်သမံသမိးဒၢးတဖျၢၣ် ဒီးမၤန့ၢ်ဃုာ်ဒီးစုကဝဲၤပီးလီတခါ, ဒီးတၢ်ကစီၣ်လၢပိာ်ထွဲထီၣ်ဒီးသးဝဲတခါဒ်န့ၣ် ကမ့ၢ်ဝဲဒၣ်လၢသုးက့သၢဟီၣ်ကဝီၤပူၤ, တနံၤညါအံၤ ပသ့ၣ်ညါဝဲလၢသုးမီၤစိရိၤတၢ်ခးလီၤကျိဖးဒိၣ် ဘၣ်ဒိဝဲဒၣ်ကမျၢၢ်သၢဂၤတခါ, ဒီးသုးက့တၢတၢ်ဒုးကစီၣ်လၢတၢ်ကဲထီၣ်သးလၢသုးက့တၢ ကၠဲၣ်ထိၣ်ကီၢ်ဆၣ်သုးရ့ၣ်သၢတကပၤတၢ်ဒုးကစီၣ်တခါန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတဖၣ်ဒီး အိၣ်ဒၣ်တမ့ၢ်လၢအထီဘၣ်မ့ၢ်နီၤ, ဘၣ်မနုၤယကတဲလၢအဝဲချ့စ့ၢ်ကီးန့ၣ်လီၤ. တၢ်ကဲထီၣ်သးတၢတခါဒ်န့ၣ် ပကလဲၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်တၢ်ကဲထီၣ်သးန့ၣ် မ့ၢ်လါ February 11 သီ 2023 နံၣ်, သနာ်က့လၢကညီကီၢ်တကပၤန့ၣ် ခီလီၤဝဲဒၣ်ဆူလါ February အဝဲ 12 သီ 2023 နံၣ်လံန့ၣ်လီၤ. အဝဲဒၣ် KNU KNLA သုးက့နီၣ်ဂံၢ်ဃု ဒူပျၤယၤကီၢ်ရ့ၣ် ကီၢ်သူလ့ၤတၢ်ပၢဟီၣ်ကဝီၤပူၤ တဲဝဲဒၣ် တၢ်လီၢ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုဟီၣ်ကဝီၤပူၤ ထံကပျၢၤသဝီပူၤနီၤ သုးမီၤစိရိၤဟဲကွံာ်လီၤဝဲဒၣ်မ့ၣ်ပိၢ် မ့ၣ်ပိၢ်ဒီးကဘီယူၤ တၢ်စးထီၣ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ January တဲဝဲဒၣ် 2023 လၢအဝဲ လါ January အလါ လၢလါ January အဝဲဒၣ် 2023 အကတၢၢ်တနံၤန့ၣ်နီၤ ဖဲအကတၢၢ်တသီန့ၣ် တဲဝဲဒၣ်န့ၣ် KNDO သုးရ့ၣ် 8 တီခိၣ်ရိၣ်မဲဝဲဒီးသိၣ်မှံၤအသုးပာ်ဖှိၣ် ဒီးကညီဖီၣ်စုကဝဲၤသုးပာ်ဖှိၣ်တဖၣ်နီၤ အဝဲသ့ၣ်တၢ်ဒုးစဲးပြဲးကဲထီၣ်ဝဲဒၣ်ဒီးအဝဲသုးမီၤစိရိၤ ဖဲတၢ်လီၢ်ဟီၣ်ကဝီၤ ဖဲထံကပျၢၤဟီၣ်ကဝီၤပူၤန့ၣ် တဘျုးဘျီညါ, ဒီးလၢန့ၣ်အမဲာ်ညါန့ၣ်နီၤ တၢ်အဝဲဒၣ်တၢ်လဲၤတၢၤလီၤစ့ၢ်ကီး drone တၢ်လဲၤကွံာ်လီၤဝဲသုးမီၤစိရိၤသ့ၣ်တဖၣ်လၢဟဲ ထလၢက့ၤဝဲတၢ်ပာ်ပနီၣ်အလီၢ်မ့ၢ်ဂ့ၤ ဟဲနုာ်လီၤဆူၣ်ဝဲဒၣ်ဆူ အဝဲဒၣ် ထံကပျၢၤတၢ်ပၢဟီၣ်ကဝီၤလၢမ့ၢ်ဝဲဒၣ် KNDO သုးရ့ၣ် 8 ဒီးသုးရ့ၣ် 103 တၢ်ပၢတၢ်လီၢ်ဖဲန့ၣ်သ့ၣ်တဖၣ်အဃိ, ဒီးတၢ်လဲၤကွံာ်လီၤစ့ၢ်ကီးဒီး drone ဒီးမ့ၣ်ပိၢ်ဖဲန့ၣ်တဘျုးဘျီဒီး ခံခီခံကပၤလၢာ်န့ၣ် တၢ်ဘၣ်ဂ့ၤဂုာ်ဒိၣ်ထီၣ်, ဒီးဖဲန့ၣ်ဝံၤအလီၢ်ခံနီၤ ပသ့ၣ်ညါဘၣ်ဝဲဒၣ်လၢ KNDO သုးရ့ၣ် 8 ဒီးကညီဖီၣ်စုကဝဲၤကရူၢ်တဖၣ် လၢတၢ်သးလီၤပလိာ်ဒီးတၢ်ပာ်ဖှိၣ်ထီၣ်သးဒီးအဝဲသ့ၣ် အဝဲထုးထီၣ်ဘိးဘၣ်ရၤလီၤဝဲဒၣ်ဖဲလါ February 8 သီ 2023 န့ၣ် လၢတၢ်ကပံာ်ဝဲဒၣ်အဝဲဒၣ်ဝီၤလ့ဒီးထံကပျၢၤကျဲမုၢ်ဝံၤအလီၢ်ခံ ဖဲန့ၣ်အဆၢကတီၢ်ဒီးတၢ်ဘၣ်ဂ့ၤဂုာ်တၢ်ဒုးစးထီၣ်ဝဲဒၣ်အဂ့ၢ်အကျိၤန့ၣ်လီၤ. လၢတၢ်န့ၣ်အဃိသုးမီၤစိရိၤသ့ၣ်တဖၣ်တၢ်သးမံတအိၣ်ဘၣ်အဖီခိၣ်အမဲာ်ညါ ဟဲကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်ဆူ အဝဲထံကပျၢၤတၢ်ပၢဟီၣ်ကဝီၤဒီးတၢၤလီၤဝဲမ့ၣ်ပိၢ်ဆူထံကပျၢၤသဝီ ဒီးပသ့ၣ်ညါဘၣ်ဝဲဒၣ်လၢ ဘၣ်ဝဲဒၣ်အဝဲတၢ်ဘါယွၤကၠိတဖျၢၣ်ဟးဂီၤဝဲ ဘၣ်ဆၣ်သနာ်က့တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် KNDO သုးရ့ၣ် 8 ပှၤဘၣ်မူဘၣ်ဒါပှၤဟံးတၢ်ကစီၣ်တဂၤပာ်ဖျါထီၣ်က့ၤဝဲဒၣ်အတၢ်ဂ့ၢ်တၢ်ကျိၤန့ၣ်လီၤ. ဒီး သဝီပူၤစ့ၢ်ကီးတၢ်ဘၣ်ဒိဘၣ်ထံးတအိၣ်ဘၣ် ဒီးတၢ်ခဲခဲအံၤစ့ၢ်ကီး သုးမီၤစိရိၤသ့ၣ်တဖၣ်စးထီၣ်ဝဲဒၣ်ဖဲ သုးက့ဃုဟီၣ်ကဝီၤပူၤ လၢပသ့ၣ်ညါဒူပျၤယၤကီၢ်ရ့ၣ်ပူၤ တၢ်ဒုးဆူၣ်ထီၣ်စးထီၣ်ဝဲလၢ 2000 အဝဲဒၣ် ဝဲ 22 21 အဆၢကတီၢ်မ့ၢ်နီၤ 21 22 အဆၢကတီၢ်တုၤခဲအံၤန့ၣ် တၢ်ဒုးဆူၣ်ထီၣ်ဝဲဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့ခီလီၤဖဲ 2023 လါ February အတီၢ်ပူၤအံၤန့ၣ် သုးမီၤစိရိၤသ့ၣ်တဖၣ်သူအါထီၣ်ဝဲဒၣ်ကျိဖးဒိၣ်သ့ၣ်တဖၣ်ဒီး ခးလီၤဝဲဆူတၢ်လီၢ်သကုၤဆးဒးတကးဘၣ်အမဲာ်ညါ ဟဲသူအါထီၣ်ဝဲစ့ၢ်ကီး အဝဲကဘီယူၤလၢဟဲတၢၤလီၤမ့ၣ်ပိၢ်ခဲအံၤခဲအံၤစ့ၢ်ကီးန့ၣ်လီၤ. အဝဲန့ၣ် သနာ်က့တၢ်ဂ့ၢ်တၢ်ကျိၤသုးက့ဃုခါဒီး တလိၣ်ယကတဲလၢၤဘၣ်မ့ၢ်နီၤ အဝဲ ပှၤဆှၢန့ၢ်အအိၣ် ယသ့ၣ်ညါထွဲအိၣ်နီၤ တၢ်ဒုးန့ၣ်ကဲထီၣ်သးလၢတၢ်ဂ့ၢ်တၢ်ကျိၤမတၤလဲၣ် ခီဖျိလၢတၢ်ဂ့ၢ်သ့ၣ်တဖၣ်အံၤ တၢ်လဲၤသးလၢ အတဝံၤတတဲဒံးဘၣ်အဃိ ပတဲလၢအဂ့ၢ်တသ့ဒံးဘၣ်ခဲအံၤဒီး မ့ၢ်လၢတၢ်ဘၣ်ကွၢ်ဆၢၣ်မဲာ်လိာ်သးလၢအဝဲဒၣ်တၢ်ဒုးတၢ်ယၤဖၢမုၢ်ဒဲးအဆၢကတီၢ်န့ၣ်မ့ၢ်နီၤ. အဃိသတးဒီးလၢ video clip တနီၤနီၤဒီး like လီၤပာ်လီၤဝဲအိၣ်နီၤနီၤမ့ၢ်နီၤ. သနာ်က့န့ၣ် အဝဲတဘၣ်နီတမံၤဘၣ် အဝဲန့ၣ်တၢ်ဒုးဖျါထီၣ်ဝဲဒၣ်ဒ်သိးဒီပုၢ်ဒီဝဲၢ်တဖၣ်ကသ့ၣ်ညါထွဲဝဲလီၤမ့ၢ်နီၤ. သနာ်က့မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢအတၢ်ပိာ်ထွဲအီၤဒ်န့ၣ် ယတတဲလၢအဂ့ၢ်ဒံးဘၣ် ခီဖျိလၢပတန့ၢ်ဘၣ်တၢ်ခွဲးတၢ်ယာ်ဒံးဘၣ် ဒီးတၢ်ကစီၣ်ဖံးသ့ၣ်တဖၣ်ကဟဲထီၣ်လၢအလၢပှဲၤစ့ၢ်ကီးတအိၣ်ဒံးဘၣ်အဃိဒီး ပတတဲလီၤဒံးဘၣ်မ့ၢ်နီၤ ခီဖျိတၢ်ဖံးတၢ်မၤတဝံၤဒံးဘၣ် သုးက့ဃုတကပၤဒီးတၢ်ဒုးဖးဒိၣ်လီၤမ့ၢ်နီၤ ခဲကဲမ့ၢ်နီၤ ထံကလၢပှၤတပၤန့ၣ် ဒီး တၢ်ကစီၣ်ပိာ်ထွဲအီၤကဒီးအသးအခံအသီတခါဒီးမ့ၢ်နီၤ လၢအမ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလီၤ ဒူပျၢ်ယၤကီၢ်ရ့ၣ်နီၤ KNLA သုးက့နီၣ်ဂံၢ် 6 ကီးတရံးကီၢ်ဆၣ်အပူၤတဲဝဲဒၣ် တဒါအူသဝီဒီးညီပ့ၤအီၣ် အဝဲ ဖဲန့ၣ် ဖဲညီပ့ၤအီၣ် ဆၢလးန့ၣ် တဲဝဲဒၣ်နီၤ သုးမီၤစိရိၤနီၤ လၢအဆီလီၤဝဲဒၣ်တၢ်သမံသမိးဒၢးအလီၢ်အစခါဖဲန့ၣ်တဖျၢၣ်မ့ၢ်နီၤ အခီပညီဆီလီၤဝဲ gate တဖျၢၣ်န့ၣ်နီၤ ကဘၣ်ဝဲဒၣ်ဖဲတဲဝဲဒၣ် တဂီၤညါအံၤနီၤ တဲဝဲဒၣ်လၢအမ့ၢ်ဝဲဒၣ် လၢကညီကီၢ် 12 သီလံမ့ၢ်နီၤ ခီလီ 12 သီလံမ့ၢ်နီၤ အဝဲလၢကညီကီၢ်လၢပအိၣ်လၢအီၤဒ်န့ၣ် 11 သီဟါခီလီၤ လၢကီၢ်မုၢ်နုာ်တပၤ ကီၢ်အမဲရကၤတပၤန့ၣ်နီၤ ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ် တဲဝဲဒၣ်ကဘၣ် 5 နၣ်ရံၣ်မံးနံး 30 အဆၢကတီၢ်န့ၣ် တဲဝဲဒၣ် DKBA နီၤ DKBA လၢပသ့ၣ်ညါဘၣ်ဝဲဒၣ်လၢပပံၣ် လၢပပံၣ်အပှၤတဖၣ်န့ၣ်မ့ၢ်နီၤ အဝဲ DKBA လၢအလီၢ်လံၤတဒူၣ် ဒီးပာ်ဖှိၣ်ထီၣ်သး ဒီးအဝဲသ့ၣ်ဃုဂဲၤဝဲဒၣ်သုးကျိၤတဘိ လၢအဃုဂဲၤဖဲန့ၣ် ဘၣ်တၢ်တီခိၣ်ရိၣ်မဲ ဆိကမိၣ်ကၠီၤသဲၣ်မ့ၢ်နီၤ လၢပကၠီၤသဲၣ်တီခိၣ်ရိၣ်မဲဖဲန့ၣ် လၢကိးလီၤသးလၢ ကၠၢဖၠူၤ စ့ၣ်ကၠီမ့ၢ်နီၤ ဘီၣ်သိၣ်ဘီသုးကျိၤအံၤ တဲဝဲဒၣ် တဂီၤညါအံၤန့ၣ် ကဘၣ်ဖဲ 5 နၣ်ရံၣ်တခီန့ၣ် အဝဲသ့ၣ်နုာ်လီၤခးဝဲဒၣ်သုးမီၤစိရိၤအ gate တဖျၢၣ်န့ၣ် ဒီးမၤန့ၢ်ဝဲဒၣ်စ့ၢ်ကီးဒီးတၢ်စုကဝဲၤပီးလီ ဒီးသုးမီၤစိရိၤဖဲန့ၣ်သံဝဲဒၣ်ဃုဂၤ ဒီးအဝဲသ့ၣ်မၤန့ၢ်ဃုာ်ဝဲဒၣ်ဒီးစုကဝဲၤတၢ်ပီးတၢ်လီလၢအမ့ၢ်ဝဲဒၣ် အဝဲပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ကျိဒ်အမ့ၢ်ဝဲဒၣ်ကျိဖုၣ်တခိၣ်မ့ၢ်နီၤ ကျိဖုၣ်တခိၣ် ဒီးမၤန့ၢ်ဝဲဒၣ်ဒီး MA3 န့ၣ်ခံခိၣ်နီၤ ပယီၤသုးကျိခါန့ၣ် MA3 န့ၣ်ခံခိၣ် ဒီး magazine န့ၣ်လွံၢ်ဘ့ၣ် ဒီးပၣ်ဃုာ်ဒီး RPG အချံတဖျၢၣ်န့ၣ်လီၤ. သနာ်က့လၢအတၢ်ဂီၤပူၤ ယသ့ၣ်ညါအိၣ်တဘျုးဂၤညါမ့ၢ်နီၤ သနာ်က့ပတလိၣ်ကိးဖျါမံၤဘၣ် အဝဲသ့ၣ်န့ၣ်ဃုဂဲၤစ့ၢ်ကီးလၢတၢ်ဘံၣ်တၢ်ဘၢအဂီၢ်န့ၣ် တကိးဖျါမံၤဘၣ်မ့ၢ်နီၤ DKBA သုးခိၣ်သ့ၣ်တဖၣ်န့ၣ် လၢအဃုဂဲၤသုးခိၣ်မတၤတဂၤမတၤတဂၤန့ၣ်မ့ၢ်နီၤ အဝဲဃုဂဲၤဖဲန့ၣ် အဝဲပသ့ၣ်ညါလီၤ. သနာ်က့ဒီး လၢယတၢ်ကစီၣ်ပူၤယထဲဒ်ဒီး အဝဲကစၢ်န့ၣ်သ့ၣ်ညါဝဲယလီၤမ့ၢ်နီၤ အဃိသတးဒီး ကဲဝဲဒၣ်စ့ၢ်ကီးတၢ်တခါလၢတၢ်ပာ်ဖျါထီၣ်စ့ၢ်ကီး အဝဲပကတဲလဲၣ် တၢ် အဝဲတၢ်သူၣ်မံသးမုာ်လၢပပှၤကလုာ်အဂီၢ်တခါမ့ၢ်နီၤ အခီပညီန့ၣ် ပမ့ၢ်ကွၢ်လၢဒုးယၤတပၤလၢဖီလာ်တပၤန့ၣ်မ့ၢ်နီၤ ဒုးယၤလၢဖီလာ်သ့ၣ်တဖၣ်န့ၣ် ပှၤလၢပၢၢ်ဆၢတၢ်သ့ၣ်တဖၣ်န့ၣ် အါတက့ၢ်လၢတၢ်သးလီၤပလိာ်တၢ်လဲၤဃုက့ၤဃုာ်န့ၣ်အိၣ်လီၤ. သနာ်က့ လီၤဆီဒၣ်တၢ်လၢအဖီခိၣ်တဖၣ်မ့ၢ်နီၤ တၢ်လၢတၢ်ဖီခိၣ်တဖၣ်မၤသးလၢ တၢ်လၢပှၤဒုးအီၣ်တၢ်န့ၣ် အိၣ်ခံမံၤ လဲၤခီဖျိဘၣ်တၢ်ဒီး ကြၢးဒီးလီၢ်လၤတခါ လဲၤခီဖျိဘၣ်တၢ်ဒီးကြၢးဒီးလီၢ်လၤတခါ ခီပညီန့ၣ် တူၢ်ဘၣ်လဲၤဘၣ်ဒီးဖံးဘၣ်မၤဘၣ် လဲၤဘၣ်တခါ လၢတၢ်ကူၣ်ဘၣ်ကူၣ်သ့ဖီခိၣ်ဒီးဒိးန့ၢ်ဘၣ်လီၢ်လၤတခါ အဝဲန့ၣ်တမ့ၢ်တခါအံၤ ဒီးလၢတၢ် အဝဲပကတဲလဲၣ် လၢတၢ်ဃံ တၢ်ဖှံဃၢဘၢၣ်စၢၤဘၢၣ်စၢၤန့ၣ် ဒိးန့ၢ်ဘၣ်လီၢ်လၤတခါ အခီပညီန့ၣ် ပှၤလၢလဲၤဘၣ်တၢ်ဒုးဘၣ်တၢ်ခီဖျိဘၣ်တၢ်သ့ၣ်တဖၣ်ဒီး အဝဲန့ၣ်ဒိးန့ၢ်ဘၣ်လီၢ်လၤန့ၣ် အတၢ်ဆိကမိၣ်လဲၤဘၣ်ဝဲဒီးသ့ၣ်ညါဝဲလီၤ. ဒီးပှၤလၢ ပကတဲလဲၣ် ကူၣ်သ့အိၣ်ဒီးဒိးန့ၢ်ဘၣ်လီၢ်လၤအီၤဒ်န့ၣ် ခီပညီန့ၣ် စးတွ့ၣ်ဘၣ် လဲၣ်တွ့ၣ်မရှိဘူးမ့ၢ်နီၤ ပယီၤပတဲကျဲလၢလံာ်ကျဲလဲၣ်ဒီးဒိးန့ၢ်ဘၣ်လီၢ်လၤတခါ ဒီးတနီၤနီၤလၢ ကၠၢဖၠးအပူၤဒီး လၢ ဆီၣ်ခိၣ်သ့ၣ်တဖၣ်ဒိးန့ၢ်ဘၣ်ဒီးလီၢ်လၤဒ်တခါ အဃိသတးန့ၣ် မ့မ့ၢ်လၢပှၤလၢဒုးတၢ်လၢ အလဲၤတၢ်လၢတၢ်တူၢ်ဘၣ်ခီၣ်ဘၣ်အဖီခိၣ်သ့ၣ်တဖၣ်န့ၣ် တၢ်သးလီၤပလိာ်သးအိၣ်လီၤ လၢတၢ်လဲၤခီဖျိသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် အဝဲန့ၣ်အီၤဒ်န့ၣ် အဝဲအိၣ်ဒ်န့ၣ်မ့ၢ်နီၤ မ့ၢ်ပှၤပၢၢ်ဆၢတၢ်လၢလဲၤတၢ်လၢတၢ်မ့ၢ်တၢ်တီဒီးလဲၤတၢ်လၢတၢ်တူၢ်ဘၣ်ခီၣ်ဘၣ်ဒီးဟဲထီၣ်ဘၣ်တပတီၢ်ပတီၢ်ဒ်န့ၣ် အတၢ်လဲၤခီဖျိတဖၣ်န့ၣ် အတၢ်ဆိကမိၣ်တုၤ ဒီးမ့မ့ၢ်လၢလဲၤတၢ်လၢတဝံၤတဝးဘၢၣ်စၢၤတဖၣ်န့ၣ် အဝဲယံာ်လၢငါလၢ မ့မ့ၢ်လၢ အဝဲ ကူၣ်သ့ဒီးဒိးန့ၢ်ဘၣ်တၢ်စိတၢ်ကမီၤတဖၣ်န့ၣ်အီၤဒ်န့ၣ် တၢ်သ့ၣ်တဖၣ်န့ၣ် အဝဲဆိကမိၣ်တၢ်လၢအဖုၣ်ဒီး အဲၣ်ဒိးတၢ်လၢအဖှံလီၤမ့ၢ်နီၤ ဒ်တကလုာ်န့ၣ် အဝဲန့ၣ်သုကနၢ်ပၢၢ်လီၤဒီပုၢ်ဒီဝဲၢ်တဲထဲန့ၣ်မ့ၢ်နီၤ အဃိသတးန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် အိၣ်ထီၣ်အဃိန့ၣ် တၢ်လၢနကထီၣ်ဘုးထီၣ်ဘုးအီၤန့ၣ် မ့ၢ်တၢ်ကီတခါ ဒီးပမ့ၢ်ကွၢ်လၢ ဒုးယၤသုးက့တဘ့ၣ်ဒီးတဘ့ၣ်အတၢ်ဟူးတၢ်ဂဲၤအီၤဒ်န့ၣ် လၢဖီလာ်သ့ၣ်တဖၣ်န့ၣ် တၢ်ဟူးတၢ်ဂဲၤတၢ်မၤသကိးတၢ်န့ၣ်အိၣ်လီၤမ့ၢ်နီၤ အဃိသတးဒီးမ့ၢ်စ့ၢ်ကီး ပမ့ၢ်က့ၤကွၢ်အီၤဒ်န့ၣ် တဘျီခီန့ၣ် DKBA တဂ့ၤဘၣ်အိၣ် KNU တဂ့ၤဘၣ်အိၣ် ပမ့ၢ်ကနၣ်လၢအတဂ့ၤဘၣ်လဲၤလဲၤအီၤဒ်န့ၣ် ဒီပုၢ်ဒီဝဲၢ် ပပှၤကလုာ်ဖီၣ်စုကဝဲၤတဂ့ၤလၢၤနီတဖုလၢၤဘၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် အဝဲ BGF ဒီး ပမ့ၢ်တဲတၢ်ကတိၤလၢ BGF ဒီး အဝဲဒီးပာ်လၢပယီၤထၢဝံၤလံမ့ၢ်နီၤ အခီပညီန့ၣ် အခဲအံၤန့ၣ် KNU ဒီး အဝဲ KNU ဒီးပာ်ဒ့ၣ်ပာ်ကမၣ်ဝဲတဖု အဝဲတဖုဒီးပာ်ဒ့ၣ်ပာ်ကမၣ်ဝဲတဖု အဝဲတဖုန့ၣ်မၤပယီၤတၢ်မၤလဲတဖုမၤပယီၤ ကဲထီၣ်ဝဲန့ၣ်မၤပယီၤတၢ်မၤလဲလဲန့ၣ် နပှၤကလုာ်တၢ်မၤတဖျါလၢၤဘၣ်မ့ၢ်နီၤ အခီပညီန့ၣ် အီၤဒ်န့ၣ် တၢ်လၢကဘၣ်ဒုးဖျါထီၣ်ဝဲအကံၢ်အစီန့ၣ် ကဘၣ်မ့ၢ်ဝဲတၢ်လၢအလဲၤသးဒ်မ့ၢ်နီၤ အခဲအံၤဒီးလၢသုးက့ဃု လၢထံကပျၢၤတပၤဒီးပှၤလၢဟူးဂဲၤဒီး ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲ KNLA သုးရ့ၣ် 103 သုးရ့ၣ် 103 KNDO သုးရ့ၣ် 8 ဒီးအဝဲဒၣ် KTLA အဝဲသုးရ့ၣ်သ့ၣ်တဖၣ်နီၤ သုးခိၣ်စၢ်လိ သုးခိၣ်အဲၣ်နရံ သုးခိၣ်ဝ့မ့ၣ်တပၤ ဒီးလၢကီးတရံးတပၤဒီးဟူးဂဲၤဝဲစ့ၢ်ကီး အဝဲန့ၣ်အီၤဒ်ဒီး KNLA သုးရ့ၣ် 16 သုးရ့ၣ် 17 7 ဒီးအဝဲဒၣ် DKBA လၢပာ်ဖှိၣ်သးလၢအဝဲတဒူၣ် ဒီးအဝဲ KTLA SC ဝဲတပၤ လၢသုးက့အဂၤသ့ၣ်တဖၣ်ဒီး တၢ်ကရၢကရိလၢအိၣ်ဆီလီၤသ့ၣ်တဖၣ်ဒီး ခးစၢၤဝဲဒ်န့ၣ်မ့ၢ်နီၤ. အဝဲသ့ၣ်တဖၣ်ဒီးအဝဲဟူးဂဲၤဝဲဒ်န့ၣ် ဒီးနကွၢ်ဒီးဖျါဂ့ၤဖျါလၤမ့ၢ်နီၤ. မ့မ့ၢ်လၢ ကိးလီၤသးလၢမၤတၢ်ပၢၢ်ဆၢ ယကိးသးယမၤတၢ်ပၢၢ်ဆၢ က့ၤခးလိာ်သးကဒဲဒဲဒီး တၢ်ဘျုးတထီၣ်ဘၣ်ဝဲန့ၣ်. ဒီးတၢ်ကစီၣ်လၢလဲၤပိာ်ထွဲဒီးသးအသီတခါမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢလဲၤပိာ်ထွဲထီၣ်ကဒီးသးအသီတခါအီၤဒ်န့ၣ် မ့ၢ်ဝဲဒၣ်ဒ်မ့ၢ်နီၤ လါ February 11 သီ 2023 နံၣ် တၢ်ကဲထီၣ်သးန့ၣ် မ့ၢ်ဒၣ်ဖဲ February 11 သီ လၢပအိၣ်တပၤ 11 သီ မ့မ့ၢ်လၢကညီကီၢ်တပၤ 12 သီလံ လၢမၤကတနံၤမ့ၢ်နီၤ လၢအမ့ၢ်ဝဲဒၣ် ချဲလွံၢ်ထူၣ်ကီၢ်ရ့ၣ် စီၣ်ထံကီၢ်ဆၣ် သုးမီၤစိရိၤ စီၣ်ထံကီၢ်ဆၣ်အပူၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤ သုးမီၤစိရိၤအတၢ်ခးလီၤကျိဖးဒိၣ် ဖဲလါ February 11 သီ ဂီၤခီ 4 နၣ်ရံၣ် 45 မံးနံးအဆၢကတီၢ် ဒီးသုးမီၤစိရိၤအသုးရ့ၣ်လၢ အမ့ၢ်ဝဲဒၣ် ခမရ လၢအမ့ၢ်ဝဲဒၣ်ခီချ့သုးရ့ၣ် 20 လၢအဟဲစီလီၤအသးဖဲ ပစိၤမညီသဝီတဖၣ်န့ၣ် ခးလီၤဝဲဒၣ်ကျိဖးဒိၣ်ဆူ တဲဝဲဒၣ် အဝဲ ညီၤဘ့ၣ်ကၠံသဝီ ဖဲန့ၣ်သၢဖျၢၣ်ဒီး ကျိဖးဒိၣ်ချ့သ့ၣ်တဖၣ်လီၤတဲာ်ပိၢ်ဖးဝဲဒၣ်လၢသဝီပူၤအဃိ ဘၣ်ဒိဝဲဒၣ်သဝီဖိဖဲန့ၣ်သၢဂၤ ဒီးသဝီဖိတၢတဂၤလၢအဘၣ်ဒိဝဲဒၣ်မ့ၢ်ဝဲဒၣ်တၢ်ကိးမံၤလၢ အဝဲမုၢ်ဂၤဆူၣ်လၢ် ညါဆူၣ်လၢ် ယါဆူၣ်လၢ်န့ၣ် အသးနံၣ်အိၣ်ဝဲဒၣ် 40 နံၣ်ဒီး ဘၣ်ဒိ အဝဲဘၣ်ဝဲဒၣ်လၢ အကိးယုၢ်ဘိလၢကပၤတပၤမ့ၢ်နီၤ. ဒီးမ့မ့ၢ်လၢအဖိမုၣ်တဂၤ ယါဆူၣ်လၢ် ပှၤခံဂၤတဂၤန့ၣ် မ့ၢ်ဝဲဒၣ်ယါဆူၣ်လၢ်အဖိမုၣ်မ့ၢ်နီၤ. ယါနီၢ်ဆူၣ်လၢ်အဖိမုၣ်န့ၣ် အဝဲသးနံၣ်အမံၤဝဲဒၣ်လၢ မၢ်ဖၠူၤအ့နီၤ သးနံၣ်အိၣ်ဝဲဒၣ် 20 နံၣ်န့ၣ် အဝဲဘၣ်ဝဲဒၣ်လၢနၢ်ပၤထံး ဘၣ်ဒိဝဲဒၣ်လၢနၢ်ပၤထံး. ဒီးမ့မ့ၢ်လၢပှၤသၢဂၤတဂၤအီၤဒ်န့ၣ် အဝဲန့ၣ် အဝဲမံၤမ့ၢ်ဝဲလၢမၢ်သးသးနီၤ အဝဲန့ၣ် အသးနံၣ်အိၣ်ဝဲ 36 နံၣ်န့ၣ် ဘၣ်ဒိဝဲဒၣ်အခီၣ်ဒုၣ်သၣ်ဒီး အခီၣ်လုၢ်ဒူ ဒီးပှၤသၢဂၤအံၤန့ၣ် ခဲခဲအံၤန့ၣ် ဘၣ်တၢ်ဆှၢဝဲသ့ၣ်ဆူ ချၢၣ်လွံၢ်ထူၣ်တၢ်ဆါဟံၣ်န့ၣ်လီၤ. ချၢၣ်လွံၢ်ထူၣ်ဝ့ၢ်တၢ်ဆါဟံၣ်န့ၣ်လီၤ. အဝဲတၢ်ကဲထီၣ်သးလၢသုးက့သၢတပၤ လၢချၢၣ်လွံၢ်ထူၣ်ကီၢ်ရ့ၣ်တပၤန့ၣ်လီၤ. ဒီး အဝဲ လၢတၢ်န့ၣ်အဃိန့ၣ် မီၤစိရိၤတၢ်ခးလီၤကျိဖးဒိၣ်ဘျီဝဲအံၤန့ၣ် ဘၣ်ဟးဂီၤဝဲဒၣ်စ့ၢ်ကီးဒီး အဝဲဒၣ်ဖဲ တၢ်လီၢ်လၢကိးဝဲဒၣ်မုၢ်ကီးအဝဲ ပစိၤမညီန့ၣ်မ့ၢ်နီၤ ဖဲပစိၤမညီသဝီန့ၣ် ပစိၤမညီသဝီဝဲလၢ ညီၤဘ့ၣ်ကၠံသဝီဖဲန့ၣ်န့ၣ် ပသ့ၣ်ညါဝဲလၢဟးဂီၤစ့ၢ်ကီးဒီးကမျၢၢ်အဘုဖီတဖျၢၣ်န့ၣ်လီၤ. ဒီးတၢ်ကစီၣ်လၢအဂၤတၢၢ်တခါဒီပုၢ်ဒီဝဲၢ်မ့ၢ်နီၤ အဝဲန့ၣ်မ့ၢ်သုးက့တၢဒီးလီၤ. ဒီးတၢ်ကစီၣ်လၢသုးက့တၢအီၤဒ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤမ့ၢ်နီၤ အဝဲဒၣ်လၢမ့ၢ်ဝဲဒၣ် KNU KNLA အဝဲ ဒူပျၢ် KNU KNLA ဒူသထူၣ်ကီၢ်ရ့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 ကၠဲၣ်ထိးကီၢ်ဆၣ်တကပၤ လၢအမ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢတၢ်ကဲထီၣ်သးန့ၣ် လၢကၠဲၣ်ထိးကီၢ်ဆၣ်တကပၤ လၢအမ့ၢ်ဝဲဒၣ် KNLA သုးရ့ၣ် 3 တၢ်ပၢဟီၣ်ကဝီၤဖဲန့ၣ်မ့ၢ်နီၤ တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါ February 11 သီန့ၣ်လီၤ. 11 သီစ့ၢ်ကီးလီၤ 2023 ဂီၤခီ 9 နၣ်ရံၣ် အဆၢကတီၢ်လိၤလိၤဖဲန့ၣ် ဒီးသုးမီၤစိရိၤလၢအဟဲနုာ်လီၤ ခူသူၣ်ဝဲဒၣ်ဆူ KNLA သုးက့ 1 သုးရ့ၣ် 3 ဟီၣ်ကဝီၤတဖၣ် ဘၣ်တၢ်အိၣ်ခိးခးအီၤဒီး KNLA သုးတဖၣ်အဃိ သုးမီၤစိရိၤတကပၤ သံဝဲဒၣ်သၢဂၤအကျါပၣ်ဃုာ်ဒီးအသုးခိၣ်စိတဂၤန့ၣ်လီၤ. တၢ်ကဲထီၣ်သးတၢ်လီၢ်ဟီၣ်ကဝီၤန့ၣ် မ့ၢ်ဝဲဒၣ်ဖဲ တဲဝဲဒၣ် ကၠဲၣ်ထိးကီၢ်ဆၣ်အပူၤ လၢအမ့ၢ်ဝဲဒၣ် ကိးဒၣ်အ့ကဘ့ၣ်သဝီဒီး နဲၣ်သစ့ၣ်ပ့ၤ အဝဲနဲၣ်သစ့ၣ်ပ့ၤ အဝဲသဝီအဘၢၣ်စၢၤ ကဘၣ်ဝဲဒၣ်ဖဲကိၢ်ကိၢ်ထူၣ်ကရၢၢ် ကိၢ်ကိၢ်ထူၣ်ကရၢၢ်ကပၤဖဲန့ၣ် ဆၢကတီၢ်အခါနီၤ အဝဲဆၢကတီၢ်အခါန့ၣ်ဒီး သုးမီၤစိရိၤသ့ၣ်တဖၣ်န့ၣ် ဟဲနုာ်လီၤဝဲဒီးသိလ့ၣ်ဖဲန့ၣ်ယဲၢ်ခိၣ် ဟဲနုာ်လီၤဝဲဒီးသိလ့ၣ်ဖဲန့ၣ်ယဲၢ်ခိၣ် ဟဲနုာ်လီၤဝဲကယီကယီလီၤ. အဝဲသ့ၣ်ဟဲလီၤဘုၣ်ဘုၣ်ဘီၣ်အခါန့ၣ် ခီဖျိလၢ KNLA သုးတဖၣ်သ့ၣ်ညါပာ်စၢၤတၢ်ဂ့ၢ်တၢ်ကျိၤဝဲဒီး စုလီၤစိလၢတၢ်မဲာ်ညါအဃိ တၢ်စးထီၣ်ထုးသုးမီၤစိရိၤသိလ့ၣ်ဒီးမ့ၣ်ပိၢ်ဝံၤ တၢ်ခးလိာ်သး ခံခီခံကပၤလၢတံာ်တာ်ဝဲဒၣ်မံးနံး 20 မံးနံး 20 ဝံၤအလီၢ်ခံဒီး တၢ်သ့ၣ်ညါဘၣ်ဝဲဒၣ်လၢသုးမီၤစိရိၤတကပၤန့ၣ် သံဝဲဒၣ်သၢဂၤ သံဝဲဒၣ်ပၣ်ဃုာ်စ့ၢ်ကီးဝဲဒၣ်ဒီးအသုးခိၣ်စိတဂၤ ဒီးအပှၤခံဂၤန့ၣ်လီၤ. ဖဲတၢ်ဒုးကတီၢ်အခါ သုးမီၤစိရိၤ သုးရ့ၣ်လၢအအိၣ်ဆီလီၤသးလၢ အဝဲဒၣ်ကၠဲၣ်ထိးကီၢ်ဆၣ်အပူၤလၢသစံယၣ် ဝ့ၢ်ကပၤတကပၤန့ၣ် ပသ့ၣ်ညါဘၣ်ဝဲလၢခးဝဲဒၣ်ကျိဖးဒိၣ်စ့ၢ်ကီး တဆၢတတဲာ်ဘၣ်အမဲာ်ညါန့ၣ်လီၤ. အဝဲန့ၣ်တၢ်ကစီၣ်လၢ ပိာ်ထွဲထီၣ်သးလၢလီၢ်ခံကတၢၢ်တခါ ဒီးမုၢ်ကီးလၢယတဲမုၢ်ကီးဝဲဒၣ်လၢသုးက့ 6 တၢ်ဒုးလၢပသ့ၣ်ညါဘၣ်ဝဲဒၣ်လၢဘီၣ်သိၣ်ဝါသုးကျိၤလဲၤနုာ်လီၤခးတၢ်ဘျီဝဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢဘီၣ်သိၣ်ဝါသုးကျိၤတကပၤန့ၣ် ဘၣ်ဒိဝဲဒၣ်ခံဂၤစ့ၢ်ကီးမ့ၢ်နီၤ ဘၣ်ဆၣ်သနာ်က့ဘၣ်ဒိဝဲဒၣ်တၢ်ဘၣ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် တၢ်ကစီၣ်သ့ၣ်တဖၣ် သုမ့ၢ်အဲၣ်ဒိးသ့ၣ်ညါလၢအပှဲၤလၢသုမ့ၢ်နုာ်လီၤဖးန့ၣ် သုနုာ်လီၤဖးဝဲဒၣ်လၢ သးနွံတၢ်မ့တမ့ၢ်ဘၣ် မံၤမီၤသး တၢ်ကစီၣ်ဖဲန့ၣ် ပာ်ဖျါထီၣ်ဝဲလၢအဝဲဒၣ် လၢအပှဲၤအိၣ်ဖဲန့ၣ်စ့ၢ်ကီး ဒီးတကးဘၣ်မဲာ်ညါန့ၣ် page သ့ၣ်တဖၣ်န့ၣ် ပိာ်ထွဲထီၣ်ခံ တၢ်ကစီၣ်သ့ၣ်တဖၣ်ရၤလီၤကဒီးသးလၢအဂၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲတဟါညါအံၤ မ့ၢ်ဝဲဒၣ်တၢ်ကစီၣ်တဖၣ်လၢယပာ်ဖျါန့ၢ်ဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ်ကိးဂၤဒဲး ဂီၤနံၤဟါနၤလၢအဂ့ၤ ကိးဂၤဒဲးကိးဆၢကတီၢ်ဒဲးမ့ၢ်နီၤ. မ့မ့ၢ်လၢပအိၣ်လၢကီၢ်မုၢ်နုာ်ကီၢ်အမဲရကၤဒီး တၢ်လီၢ်ဟီၣ်ကဝီၤတတီၤတတီၤစ့ၢ်ကီးတဒ်သိးဘၣ် နၣ်ရံၣ်နၢ်ဖီနီၤ တနီၤနီၤန့ၣ် တၢ်ခံးဆိ တနီၤနီၤတၢ်ခံးပတုာ်စဲးခံလိာ်သးအိၣ်မ့ၢ်နီၤ. ထဲလၢယအိၣ်လၢ ကီၢ်စဲၣ်တဘ့ၣ်အံၤမးန့ၣ် အဝဲတၢ်ဆၢကတီၢ်န့ၣ် ဆီတလဲသးခံဘျီ တနံၣ်တီၢ်ပူၤန့ၣ်မ့ၢ်နီၤ နၣ်ရံၣ်တဖၣ်န့ၣ် ချ့ဘျီ အဝဲ 7 လါဘျီ 8 လါဘျီမးဝဲဒ်န့ၣ် ဒီးတၢ်လီၢ်တတီၤတတီၤတဒ်သိးဘၣ်. သနာ်က့န့ၣ် ထဲနၣ်ရံၣ်တၢ်ဆၢကတီၢ်ဆီတလဲမးန့ၣ် လၢ state တဘ့ၣ်အကၠီဒီးအကၠီန့ၣ်မး နၣ်ရံၣ်တဒ်သိးဘၣ်အိၣ်ဒံးမ့ၢ်နီၤ. ဒီပုၢ်ဒီဝဲၢ် အဝဲလၢတၢ်လီၢ်ကိးပူၤဒဲးမ့ၢ်နီၤ အဝဲဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲးမ့ၢ်နီၤ အဝဲမ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်လၢ တတၢၤတနါသ့ၣ်တဖၣ်တလၢတပှဲၤလၢတၢ်စံးတၢ်ကတိၤဖီခိၣ်မ့ၢ်ဂ့ၤ တၢ်ဘူၣ်ဘါရၤလီၤတၢ်ကစီၣ်သ့ၣ်တဖၣ်လၢတလၢတပှဲၤသ့ၣ်တဖၣ်မ့ၢ်ဂ့ၤ မ့ၢ်ကဲထီၣ်တၢ်တံာ်တာ်မ့ၢ်ဂ့ၤ တၢ်တလၢပှဲၤဒီး မ်ဒီပုၢ်ဝဲၢ်သ့ၣ်တဖၣ်ဒီး ကကွဲးကျဲးစၢးလၢ comment မ့ၢ်နီၤ. ကဘၣ်မၤဂ့ၤအီၤဒ်လဲၣ် ကဘၣ်လဲၤဒ်လဲၣ် ကဘၣ်မၤဒ်လဲၣ်မ့ၢ်နီၤ. ထီဘိန့ၣ် ယတဲန့ၣ် ယပလီၢ်ယသးတခါလၢ ဒီပုၢ်ဒီဝဲၢ်သ့ၣ်တဖၣ်န့ၣ် အဟံၣ်ကွံာ်ဖးလီၤမး ယတဲတၢ်ချ့မ့ၢ်နီၤ မ့ၢ်လီၤ အဝဲန့ၣ် ယသ့ၣ်ညါ သနာ်က့ ယကျဲးစၢးဘီတပှၢ်လီၤမ့ၢ်နီၤ ဒီပုၢ်ဒီဝဲၢ် ယဲန့ၣ် ယတအဲၣ်ဒိးထၢတၢ်ဆၢကတီၢ်အါအါဘၣ်လၢတၢ်ကစီၣ်ပူၤန့ၣ် ဘၣ်မနုၤအဃိလဲၣ် တၢ်ဆၢကတီၢ်မ့ၢ်အီၤန့ၣ် အဝဲကဲထီၣ်တၢ်ကလီကလီစ့ၢ်ကီး ဒီးတၢ်ဂ့ၢ်တခါတခါန့ၣ် ယအဲၣ်ဒိးတဲလၢအချ့လီၤမ့ၢ်နီၤ. အဝဲတၢ်ဂ့ၢ်တခါ အိၣ်ဒီးတကဲးန့ၣ် ပမ့ၢ်တဲထီန့ၣ် ထီကလီလီၤမ့ၢ်နီၤ အယံာ်ထီၣ်သၣ်လီၤ အဘျုးတအိၣ်လၢ အကြၢးပာ်ဖျါပာ်ဖျါ သနာ်က့န့ၣ် ပမ့ၢ်ကွၢ်လၢတၢ်ကွဲးသ့ၣ်တဖၣ်ဒီးကွဲးဝဲဒၣ်ဖဲန့ၣ်လီၤတုၤလၢ သၢကဘျံးညါနီၤ သနာ်က့န့ၣ် ယကွဲးလီၤဖုၣ်လီၤ အဝဲဘၣ်မနုၤတၢ်လၢတကျးတကျးဝဲတဖၣ်န့ၣ် တလိၣ်ကွဲးလၢၤဘၣ် အဝဲ တနီၤန့ၣ် တကြၢးပာ်ဖျါအီၤသ့ၣ်အိၣ်မ့ၢ်နီၤ အဘျုးဖှိၣ်တအိၣ်ဘၣ် ဟးကွဲးနၢ်ကဝဲအိၣ်တနီၤယံၤ အဃိတၢ်န့ၣ်လီၤ. အဝဲဟါလၢဂ့ၤနၤလၢကိးဂၤဒဲးနီၤ ဒီပုၢ်ဒီဝဲၢ် မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.